Hello ဒီပုၢ်ဝဲၢ်လၢခီၣ်ဒိကနၣ်ဝဲဒၣ် True Crime Story သ့ၣ်တဖၣ်, တဟါညါအံၤန့ၣ် ယကတဲပၠးဝဲဒၣ်သု တၢ်မူတၢ်ရၢ်တၢ်မၤသးနီၢ်ကီၢ် လၢမံၤဟူသၣ်ဖျါလၢဘၣ်တၢ်ဒိဝဲဒၣ်တၢ်ဂီၤမူလၢအဂ့ၢ်အကျိၤဒၣ်လဲာ်, ဒီးနမ့ၢ်အဲၣ်ဒိးကွၢ်ဝဲဒၣ်နီၤ တၢ်ဂီၤမူ series တခါဝဲအံၤန့ၣ် နလဲၤကွၢ်ဝဲဒၣ်လၢ HBO ဒီးအခိၣ်တီမ့ၢ်ဝဲဒၣ် Love and Death တၢ်အဲၣ်ဒီးတၢ်သံန့ၣ်လီၤ. ဒီးလၢတၢ်မၤသးဝဲအံၤန့ၣ် မ့ၢ်ဝဲဒၣ်ပိာ်မုၣ်တဂၤလၢအကွဲန့ၢ်လွဲန့ၢ်ဝဲဒၣ်ပှၤဝၤ ရဲၣ်န့ၢ်ဝဲဒၣ်, ဒီးလၢခံတဝဲန့ၣ် ဖျါသံဝဲဒၣ် ပှၤတဂၤဝဲအံၤအမါလၢကွါဒၣ်လဲာ်န့ၣ်လီၤ. ဒီးယကတဲပၠးဝဲဒၣ်သုတၢ်ဂ့ၢ်ဝဲအံၤ, ဒီပုၢ်ဝဲၢ် နမ့ၢ်ဒိကနၣ်ဝဲဒၣ် story လၢ The Karen Post YouTube channel ဝဲအံၤဆိကတၢၢ်တဘျီဒီး ဝံသးစူၤဆီၣ်ထွဲယၤခီဖျိ subscribe လီၤဝဲဒၣ်လၢ channel ဖီလာ်, နမ့ၢ်ဒိကနၣ်ဝဲဒၣ်လၢ Facebook page ဒီး နမ့ၢ်တ follow ဘၣ်ဒ် Facebook page န့ၣ် ဝံသးစူၤ follow ဘၣ်န့ၣ်တက့ၢ်. တၢ်မၤသးဝဲအံၤန့ၣ် ကဲထီၣ်ဝဲဒၣ်လၢ Texas ကီၢ်စဲၣ်အပူၤလၢဝ့ၢ်ဖိလၢအမံၤမ့ၢ်ဒၣ် Waller န့ၣ်လီၤ. ဝ့ၢ်ဖိဝဲအံၤန့ၣ် အိၣ်ဝဲဒၣ်လၢ Dallas အချၢတဝဲ, မ့ၢ်ဝဲဒၣ်ဝ့ၢ်တဖျၢၣ်လၢ မ့ၢ်ဘၣ်တဲန့ၣ်နီၤ တၢ်မူတၢ်ရၢ်သ့ၣ်တအိၣ်ကြီဘၣ်, တၢ်မုာ်တၢ်ခုၣ်ဝဲဒၣ်, ဒီးပှၤလၢအအိၣ်ဖဲန့ၣ်သ့ၣ်တဖၣ်မ့ၢ်စ့ၢ်ကီးပှၤလၢအဘူၣ်ထီၣ်ဘါယွၤ ပှၤထီၣ်သရိာ်ဆူၣ်သ့ၣ်တဖၣ်န့ၣ်လီၤ. ဒီးလၢဝ့ၢ်ဝဲန့ၣ်န့ၣ် အိၣ်ဝဲဒၣ်ဒီးပှၤဒီမါဝၤခံဂၤနီၤ, အဝၤအမံၤမ့ၢ်ဝဲဒၣ် Alan ဒီးအမါအမံၤဒၣ် Betty န့ၣ်လီၤ. Betty မ့ၢ်ဒၣ်ပှၤလၢအဒိၣ်ထီၣ်ဝဲဒၣ်လၢ cancer တပၤ, အဝဲမ့ၢ်ဒၣ်ပိာ်မုၣ်တဂၤလၢတၢ်စံးတၢ်ကတိၤစှၤ ဒီးအဝဲမဲာ်ဆှးတၢ်ဆူၣ်ဒၣ်ဝဲန့ၣ်လီၤ. ဒီးမ့မ့ၢ် Alan တခီမ့ၢ်ဒၣ်ပိာ်ခွါတဂၤလၢအမၤသးယိယိဖိတဂၤန့ၣ်လီၤ. ဒီးပှၤခံဂၤအံၤန့ၢ်လိာ်သး ဒီးတယံာ်ဘၣ်န့ၣ် ဒိးန့ၢ်ဘၣ်ဝဲဒၣ်အဖိမုၣ်ဖိတဂၤလၢအမံၤမ့ၢ်ဒၣ် Eliza န့ၣ်လီၤ. ဒီးအဝဲသ့ၣ်အိၣ်ဝဲဒၣ်လၢ သဝီဖိဝဲအံၤ small town မ့ၢ်နီၤ, မ့ၢ်ဘၣ်တဲန့ၣ်လၢဝ့ၢ်ဖိဝဲအံၤန့ၣ် တၢ်ခဲလၢာ်ခဲဆ့ဘၣ်လီၤဘၣ်စးလီၤ. ဒီးဒီမါဝၤခံဂၤဝဲအံၤ အမါန့ၣ်မ့ၢ်ဝဲဒၣ်ကၠိသရၣ်မုၣ်ဖိ လၢသိၣ်လိဝဲဒၣ်တီၤဖုကၠိဖိသ့ၣ်တဖၣ်, ဒီးအဝၤတခီမ့ၢ်ဝဲဒၣ်ပှၤလၢအမၤတၢ်လၢ company ဖးဒိၣ်, ဒီးတၢ်ဟဲနုာ်သ့ၣ်တဖၣ်ဘၣ်ဂီၢ်ဘၣ်ဒွါဝဲဒၣ်, နမ့ၢ်ကွၢ်ဒီးလီၤဂာ်ဝဲဒၣ်ဒ်သိးဟံၣ်ဖိဃီဖိလၢအလၢအပှဲၤ, ဒီမါဝၤခံဂၤလၢလဲၤထီၣ်သရိာ်ကိးမုၢ်နွံဒဲး, သးဝံၣ်ခွါယၢၤလၢတၢ်အိၣ်ဖှိၣ်ပူၤ, ဒီးမၤစၢၤတၢ်လၢတၢ်အိၣ်ဖှိၣ်တၢ်ဟူးတၢ်ဂဲၤဒၣ်ဝဲန့ၣ်လီၤ. ဘၣ်ဆၣ်ဒီးနီၤ အဝဲသ့ၣ်ခံဂၤ အတၢ်ရ့လိာ်သးတဝဲန့ၣ်နီၤ ဒ်နီၢ်ဒီမါဝၤအသိး အါစုအါဘျီတဝဲန့ၣ်နီၤ တၢ်သးတလီၤပလိာ်သ့ၣ်အိၣ်ဝဲဒၣ်, ဒ်န့ၣ်အသိးတဝဲန့ၣ်နီၤ အဝဲသ့ၣ်အတၢ်မံဃုာ်လိာ်သးစ့ၢ်ကီးန့ၣ်နီၤ တဘၣ်လီၤဘၣ်စးဝဲဒၣ်ဒ်သိးလၢအထီၣ်ပှၢ်အသီဝဲဒၣ်ခီၣ်ထံးဘၣ်. ဒီးတၢ်ဝဲန့ၣ်မ့ၢ်ဝဲဒၣ်တၢ်တခါလၢအကဲထီၣ်သ့ညီနုၢ်ဝဲဒၣ် ခီဖျိလၢပိာ်မုၣ်တဝဲအိၣ်ဒံးအိၣ်ဖိဝံၤဒီးတၢ်ဆီတလဲအိၣ်ဝဲဒၣ်အဃိန့ၣ်လီၤ. ဒ်လဲၣ်ဂ့ၤသ့ၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်အသကိးတဂၤတယံာ်ဘၣ်န့ၣ်နီၤ ပှၤဒီမါဝၤခံဂၤလၢအသးနံၣ်တယံာ်တဘူဒီးအဝဲသ့ၣ် ဟဲက့ၤပျီဝဲဒၣ်လၢဝ့ၢ်ဝဲအံၤစ့ၢ်ကီးန့ၣ်လီၤ. ဒီးပှၤဒီမါဝၤခံဂၤဝဲအံၤန့ၣ် အဝၤအမံၤမ့ၢ်ဝဲဒၣ် Pat ဒီးအဝဲမ့ၢ်ဝဲဒၣ် electrician engineer တဂၤနီၤ, ပှၤမၤတၢ်လၢဘၣ်ဃးလီမ့ၣ်အူ တၢ်သ့တၢ်ဘီမ့ၣ်အူဖးဆါသ့, ဒီးအမါတခီန့ၣ်မ့ၢ်ဝဲဒၣ် Candace, အမံၤလၢ Candace ဘၣ်ဆၣ်ဒီးညီနုၢ်တၢ်ကိးဝဲဒၣ်လၢ Candy ဒၣ်ဝဲန့ၣ်လီၤ. ဒီး Candy န့ၣ်မ့ၢ်ဒၣ် မါတဂၤမိၢ်တဂၤနီၤ, ပိာ်မုၣ်တဂၤလၢအစံးသ့ကတိၤသ့ဒိၣ်နီၢ်မး, ဒီးအဝဲန့ၣ်ပှဲၤဒီးတၢ်နံၤကမှံတၢ်နံၤတၢ်အ့ ရ့ဒီးပှၤဂၤသ့ဝဲဒၣ်နီၤ, အဃိသတးန့ၣ် ပှၤသ့ၣ်ညါဝဲဒၣ်အါမး, အဝဲဟဲထီၣ်စ့ၢ်ကီးဝဲဒၣ်သရိာ်တဖျၢၣ်ဃီဒီး Betty ဒီး Alan န့ၣ်လီၤ. ဒီး Candace ဒၣ်ဝဲန့ၣ် အဝဲဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ် Betty ဒၣ်ဝဲလၢတၢ်ဖံးတၢ်မၤပူၤ, Betty ဒ်အမ့ၢ်ဝဲဒၣ်ပှၤတဂၤလၢတၢ်စံးတၢ်ကတိၤစှၤန့ၣ် အါစုအါဘျီဒၣ်ဝဲ တၢ်သူၣ်အ့န့သးအ့န့အိၣ်ထီၣ်ဝဲဒၣ် လၢအဘၣ်သိၣ်လိဝဲဒၣ်ပှၤကၠိဖိသ့ၣ်တဖၣ်နီၤ, လၢအလုၢ်အလၢ်တဂၤတမံၤတမံၤနီၤ, တနီၤန့ၣ်အနၢ်က့ၣ်ဝဲဒၣ် ဒီးကဲထီၣ်ဝဲဒၣ်တၢ်လီၤဘှံးလီၤတီၤလၢ Betty အဂီၢ်ဒၣ်ဝဲ, ဘၣ်ဆၣ်ဒီး Candace ကဲထီၣ်ဝဲဒၣ်သကိးအဂ့ၤတဂၤ လၢအဝဲကကတိၤသကိးတၢ်ဒီး ကဟ့ၣ်ခီဟ့ၣ်နီၤဝဲဒၣ်တၢ်အိၣ်မူတၢ်သူၣ်လီၤဘှံးသးလီၤတီၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးနီၤ လၢအဝဲသ့ၣ်တၢ်ရ့လိာ်ဒၣ်ဝဲန့ၣ်နီၤ Candace န့ၣ် တၢ်ကၢၣ်ထီၣ်ဝဲဒၣ်အသး လၢအဘၣ်အိၣ်လၢဟံၣ်လၢဃီဒၣ်ဝဲနီၤ, ဒီးအဝဲအိၣ်ထီၣ်ဝဲဒၣ်ဒီးတၢ်ကူၣ်တခါနီၤ, အဝဲအိၣ်ဝဲဒၣ်ဒီး တၢ်ဆိကမိၣ်မှံတခါနီၤ, လၢအဝဲအဲၣ်ဒိး မၤဝဲဒၣ် မၤသီထီၣ်ဝဲဒၣ်နီၤ တၢ်မံဃုာ်ဒၣ်ဝဲ, ဒီးအဝဲအတၢ်ဆိကမိၣ်ဝဲအံၤတမ့ၢ်ဝဲဒၣ်ဒီးအကစၢ်အဝၤဘၣ်. မ့မ့ၢ်တခီန့ၣ်နီၤ အဝဲဆိကမိၣ်ဝဲဒၣ်လၢနီၤ မ့ၢ်မံဃုာ်ဝဲဒၣ်ပိာ်ခွါလၢအဂၤတဂၤဒၣ်ဝဲန့ၣ်နီၤ ကလီၤဆီဝဲဒၣ်ဆံးဒိၣ်လဲၣ်, ဒီးကကဲဝဲဒၣ်တၢ်သူၣ်ပိာ်သးဝးဆံးဒိၣ်လဲၣ်နီၤ, အဝဲဆိကမိၣ်ဝဲဒၣ်ဒ်န့ၣ်. ဒီးဖဲန့ၣ်ဒၣ်ဝဲန့ၣ်နီၤ လၢအဝဲသ့ၣ်အတၢ်ရ့လိာ်သးလၢတၢ်အိၣ်ဖှိၣ်တၢ်ဘၣ်ထွဲဒၣ်ဝဲနီၤ လၢတၢ်ဂဲၤလိာ်ခိၣ်လိာ်ကွဲမ့ၢ်ဂ့ၤ တၢ်မၤတၢ်ဟူးတၢ်ဂဲၤလၢတၢ်အိၣ်ဖှိၣ်ပူၤမ့ၢ်ဂ့ၤန့ၣ် Candice တဝဲန့ၣ် အဝဲမဲာ်အချံဘျါဘၣ်ဝဲဒၣ်သးလၢ Betty အဝၤ Alan န့ၣ်လီၤ. ဒီးအဝဲတၢ်ဆိကမိၣ်ဟဲထီၣ်ဝဲဒၣ် လၢအကကူးဝဲဒၣ်ဒ်သိးလၢအကလဲၤမံဃုာ်ဘၣ်ဝဲဒၣ်ဒီး Alan တဝဲ, ဒီးအဝဲဃုန့ၢ်ဝဲဒၣ်တၢ်ခွဲးတၢ်ယာ်တဝဲ, ဒီးတနံၤတဝဲန့ၣ် ဖဲလၢအဝဲသ့ၣ်ဂဲၤလိာ်ကွဲဝဲဒၣ် volleyball လၢသရိာ်တၢ်ဟူးတၢ်ဂဲၤတခါဝံၤအလီၢ်ခံတဝဲန့ၣ် အဝဲကက့ၤလၢဟံၣ်ဒီး အဝၤတဝဲ ဟဲပိာ်ကၠိအီၤတချုးဘၣ်အဃိန့ၣ် အဝဲသံကွၢ်ဝဲဒၣ် Alan လၢအတၢ်က့ၤဆှၢအီၤကသ့ဧါ. ဒီးဒ်မ့ၢ်ဒၣ်ပှၤလၢအအိၣ်ဝဲဒၣ်တယံာ်တဘူၣ်လိာ်သးလိၤဒၣ်ဝဲန့ၣ် Alan တဝဲန့ၣ် တဲဝဲဒၣ်လၢအက့ၤဆှၢဝဲဒၣ်အီၤသ့. ဒီးတၢ်တနံၤန့ၣ် Alan အမါ Betty စ့ၢ်ကီးန့ၣ် Betty စ့ၢ်ကီး sorry, Betty စ့ၢ်ကီးန့ၣ် တဟဲဝဲဒၣ်လၢသရိာ်ဘၣ်. ဒီးဖဲလၢ Candy တဝဲန့ၣ် က့ၤဒၢးသကိးဝဲဒၣ် Alan အကါဆၢကတီၢ်န့ၣ် အဝဲတဲဝဲဒၣ်နီၤ, Alan နီၤ, ယကွၢ်နၤ ဒီးယဘၣ်သူၣ်ဘၣ်သးနၤဖးယံာ်လံနီၤ, မ့ၢ်ယဘၣ်တဲနၤတတဲနၤ ယဆိကမိၣ်နၤ ယဆိကမိၣ်ဝဲဒၣ်ဖးယံာ်လံနီၤ, ယဘၣ်သးနၤသပှၢ်လီၤ အဝဲတဲဒၣ်ဒ်န့ၣ်. ဒီး Alan တဝဲန့ၣ်နီၤ, အဝဲန့ၢ်ကမှံဝဲဒၣ်ဒီးအတဲဝဲဒၣ် Candy တဝဲနီၤ, အၢနီၤ, ယသးခုလၢ နကွၢ်ယၤဂ့ၤဒီးဘၣ်သူၣ်ဘၣ်သးယၤဒ်န့ၣ်မၢ်နီၤ, အတဲဒၣ်ဒ်န့ၣ်. ဘၣ်ဆၣ်ဒီးတဲဒၣ်ပဝဲခံဂၤလၢာ်န့ၣ် ပအိၣ်ဝဲဒၣ်ဒီးဟံၣ်ဖိဃီဖိလီၤ. ပကွၢ်လိာ်သးမ့ၢ်ဂ့ၤနာ်က့သ့ၣ်ဒ်တမ့ၢ်ဝဲဒၣ်တၢ်လၢပမၤသ့နီတမံၤဘၣ်. ဒီးဖဲန့ၣ်ဝံၤအလီၢ်ခံတဝဲန့ၣ် Alan တဝဲန့ၣ် စးထီၣ်ဆိကမိၣ်ဝဲဒၣ် Candice တစဲးတစဲး, ဘၣ်ဆၣ်ဒီးသ့ၣ်ညါဝဲဒၣ်လၢအအိၣ်ဒီးဟံၣ်ဖိဃီဖိဒီးတၢ်ဝဲန့ၣ်တမ့ၢ်ဝဲဒၣ်တၢ်လၢအကြၢးဘၣ်. မ့မ့ၢ်ဝဲဒၣ်လၢ Candy တခီန့ၣ်နီၤ, Candy ဒီး Candice မ့ၢ်ဝဲဒၣ်တဂၤဃီလီၤနီၤ. ယကိးမ့ၢ်ဟဲထီၣ်ဘၣ်ဖုးလၢ Candice တဘျီဘျီဒီး တဘၣ်ဆိကမိၣ်လၢအကဲပိာ်မုၣ်အဂၤတဂၤတဂ့ၤ, မ့ၢ်ဒၣ် Candy နီၤ. ဒီး Candy တဝဲန့ၣ် အဝဲဆိကမိၣ်ဝဲဒၣ်နီၤ, လၢကဘၣ်မၤန့ၢ်ဝဲဒၣ် Alan လၢအတၢ်ကမံဃုာ်ဝဲဒၣ်အီၤန့ၣ် ကဘၣ်မၤဝဲဒၣ်ဒ်လဲၣ်နီၤ. ဒီးလီၢ်ခံတဘျီန့ၣ် အဝဲတိၢ်ကီးကဒီးဝဲဒၣ် Alan, ဒီးအတဲဝဲဒၣ်နီၤလၢ ယဘၣ်သူၣ်ဘၣ်သးနၤသပှၢ်တၢၢ်လီၤနီၤ, အဃိသတးန့ၣ်နီၤ, ပကစးထီၣ်ဝဲဒၣ်ဒ်သိး ပတၢ်မံဃုာ်လိာ်သးဧါနီၤ. ဒီး Alan တဝဲန့ၣ် အဝဲဆိကမိၣ်ထံဆိကမိၣ်ဆးဝဲဒၣ်, ဒီးကနၣ်ဝဲဒၣ်ယါခီယါခီဒီးအတၢ်တလိၤညါဘၣ်အီၤဘၣ်. ဘၣ်မနုၤဃိလဲၣ်, ဖဲန့ၣ်ဆၢကတီၢ်တဝဲန့ၣ် မ့ၢ်ဝဲဒၣ်ဖဲလၢအမါ Betty တဝဲန့ၣ် အဒၢထီၣ်ဝဲဒၣ်အဖိခံဂၤတဂၤသိးသိးအဆၢကတီၢ်န့ၣ်လီၤ. အဃိသတးန့ၣ်နီၤ, အဝဲတဝဲန့ၣ် ဆိကမိၣ်ဝဲဒၣ်နီၤ လၢအဘၣ်ကွၢ်ထွဲဝဲဒၣ်အမါနီၤ, အဃိသတးန့ၣ်နီၤ, တအဲၣ်ဒိးဆိကမိၣ်ဝဲဒၣ် Candice အဂ့ၢ်ဘၣ်နီၤ. ဘၣ်ဆၣ်ဒီးနီၤ, Candy တဝဲန့ၣ်နီၤ, အဝဲတဟ့ၣ်ဝဲဒၣ်ဃၣ်ဘၣ်နီၤ. တနံၤတဝဲန့ၣ် အဝဲကိးဝဲဒၣ် Alan တဝဲ, ဒီးတဲဝဲဒၣ်ဟဲလၢဖဲအံၤနီၤ, ယအဲၣ်ဒိးတဲဝဲဒၣ်နတၢ်ဂ့ၢ်လၢအရ့ဒိၣ်အိၣ်ဝဲဒၣ်နီၤ. ဒီးဖဲလၢ Alan ဟဲထံၣ်လိာ်ဝဲဒၣ် Candy အဆၢကတီၢ်တဝဲန့ၣ် အဝဲကွဲးလီၤပၠးန့ၢ်ဝဲဒၣ်အီၤနီၤ, တၢ်ဂ့ၢ်ခံခါနီၤ, တၢ်ဂ့ၢ်တၢတခါလၢ ပတကြၢးမံဃုာ်ဘၣ်, ဒီးတၢ်ဂ့ၢ်ခံခါတခါန့ၣ်လၢ ဘၣ်မနုၤဃိပကြၢးမံဃုာ်လဲၣ်နီၤ. ဒီးကွဲးလီၤဝဲဒၣ်နီၤ, ပတကြၢးမံဃုာ်ဘၣ် ခီဖျိလၢပကဲဝဲဒၣ် ပှၤခရံာ်ဖိ, ခီဖျိလၢပအိၣ်ဝဲဒၣ်ဒီးပမါဒီးပဖိနီၤ, ဒ်န့ၣ်. ဘၣ်ဆၣ်ဒီးခီဖျိလၢပကြၢးမံဃုာ်န့ၣ် အဝဲကွဲးလီၤဝဲဒၣ်နီၤ, နမ့ၢ်ဃုာ်ဒီးနီၤ, အဝဲန့ၣ် နကပလၢၢ်ဘၣ်ဝဲဒၣ်တၢ်သီနီၤ, ဒီးကကဲဘျုးဝဲဒၣ်လၢနၤဒီးနမါအဂီၢ်, လၢနတၢ်သူၣ်ဟူသးဂဲၤထီၣ်ဝဲဒၣ်လၢ တၢ်မံဃုာ်တဝဲန့ၣ် ကအါထီၣ်ဝဲဒၣ်နီၤ. ဒီးကွဲးလီၤဝဲဒၣ်တၢ်ဂ့ၢ်ဒ်န့ၣ်သ့ၣ်တဖၣ်နီၤ, ဒီးတဲပၠးဝဲဒၣ် Alan တဝဲန့ၣ်လီၤ. ဒီး Alan တဝဲန့ၣ် အဝဲက့ၤဝဲဒၣ်နီၤ, ဒီးဆိကမိၣ်ဝဲဒၣ် ဒီးစးထီၣ်ဖဲန့ၣ်တဝဲန့ၣ်နီၤ, အဝဲမံတန့ၢ်ဘၣ်နီၤ, အဝဲတၢ်ဆိကမိၣ်ဟဲထီၣ်ဝဲဒၣ်လၢ Candy အဂ့ၢ်အကျိၤတဝဲ, ဒီးတၢ်လၢ Candy တဲဝဲဒၣ်အီၤသ့ၣ်တဖၣ်နီၤ, ဒီးဆိကမိၣ်ဝဲဒၣ်လၢ မ့ၢ်အကဘၣ်လဲၤမံဃုာ်ဝဲဒၣ် Candy ဧါနီၤ, တမံဃုာ်ဧါ, အသးဒ့ဒီဝဲဒၣ်နီၤ. ဘၣ်ဆၣ်ဒီးနီၤ တၢ်လ့ပစီဝဲအံၤန့ၣ် မၤနၢၤဝဲဒၣ်အီၤ. တနံၤတဝဲန့ၣ် အဝဲကိးဝဲဒၣ် Candy အ phone တဝဲ, ဒီးတဲဝဲဒၣ်နီၤ, Candy နီၤ, ယကလဲၤလဲဝဲဒၣ်ယကါဘဲအံၤနီၤ, လၢအဝဲန့ၣ်ဝ့ၢ်ဝဲအံၤနီၤ, လၢအပူၤကွံာ်ယလဲၤပှ့ၤယကါဘဲဖဲန့ၣ်, အဃိသတးန့ၣ် နကလဲၤဧါနီၤ, ဒီးတၢ်လၢပတဲသကိးဝဲဒၣ်ခံဂၤသ့ၣ်တဖၣ်နီၤ, အဝဲန့ၣ်နီၤ ပကဘၣ်မၤဝဲဒၣ်ဒ်လဲၣ်နီၤ. ဒီး Candy တဝဲန့ၣ် ဒ်အဝဲအသးတဝဲန့ၣ်နီၤ အဲၣ်ဒိးမံဃုာ်ဝဲဒၣ်ပှၤဝၤအသိးန့ၣ်နီၤ, အဝဲအၢၣ်လီၤဝဲဒၣ်. ဒီးဖဲန့ၣ်တဝဲ အဝဲလဲၤပိာ်လိာ်သးခံ, ဘၣ်ဆၣ်ဒီးတၢ်တနံၤန့ၣ်နီၤ အဝဲသ့ၣ်တမံဃုာ်လိာ်သးဘၣ်နီၤ, တဲသကိးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ. ဘၣ်မနုၤဃိလဲၣ် လီၤဂာ်ဝဲဒၣ်လၢ Alan တဝဲန့ၣ် အသးဒ့ဒီ ဒီးအသးတဝဲန့ၣ် တၢ်ထုဃၢအိၣ်ဝဲဒၣ်လၢ တၢ်အဂ့ၤဒီးတၢ်အအၢတဝဲန့ၣ်နီၤ, အလီၤဂာ်ဝဲဒၣ်ဒ်သိးကၠီၤပီၤအသိးအိၣ်ဝဲဒၣ် 50% ဒ်သိးသိး. တၢ်ဂ့ၤဒီးတၢ်အၢတဝဲန့ၣ်နီၤ အိၣ်ဝဲဒၣ် 50 မျးကယၤဒ်သိးသိးတဝဲန့ၣ်လီၤ. ဖဲန့ၣ်တဝဲန့ၣ် Candy တဝဲန့ၣ်နီၤ ဒ်အမ့ၢ်ဒၣ်ပိာ်မုၣ်တဂၤနီၤ လၢအသ့ၣ်ညါဒၣ်ပိာ်ခွါဂ့ၢ်အသိးန့ၣ်နီၤ အဝဲတဲဝဲဒၣ် Alan နီၤ တလိၣ်နဘၣ်ယိၣ်ဝဲဒၣ်ဘၣ်နီၤ, ပကမံဃုာ်လိာ်သးလၢပမၤပျီဒိတၢ်ဂီၤလီၤနီၤ, တမ့ၢ်ဝဲဒၣ်လၢပကမၤဟးဂီၤဝဲဒၣ် ပဟံၣ်ဖိဃီဖိဘၣ်. ဒီးတဲဝဲဒၣ် ပကပာ်လီၤဝဲဒၣ်တၢ်ဘျၢနီၤ, တၢတထံၣ်န့ၣ်နီၤ ပကမံဃုာ်လိာ်ဒၣ်သးလီၤနီၤ, ပသးတဝဲတဘၣ်အိၣ်လိာ်သးဘၣ် ဒီးတဘၣ်အိၣ်ထီၣ်ဒီးတၢ်အဲၣ်ဘၣ်. စံးတၢ်န့ၣ်မ့ၢ်ဒၣ်တၢ်မံဃုာ်လိာ်သးဒ်န့ၣ်လီၤ. ဒီးတဲဒၣ်ခံထံၣ်တထံၣ်န့ၣ် အဝဲန့ၣ် ပကထံၣ်လိာ်သး 2 နွံတဘျီတဝဲ လၢ motel တဖျၢၣ်ဝဲအံၤ, ဒီးသၢထံၣ်တထံၣ်န့ၣ်နီၤ ပကထံၣ်လိာ်သး 2 နွံတဘျီ 1 နၣ်ရံၣ်တဝဲနီၤ, ဒီး Candy တဝဲန့ၣ် ကဟဲဒၢဝဲဒၣ်မုၢ်ဆါခီတၢ်အီၣ်, ခီဖျိလၢကမ့ၢ်ဝဲဒၣ်တၢ်ဆၢကတီၢ်လၢ Alan တဝဲနီၤ မုၢ်ဆါခီန့ၢ်ဘၣ်ဝဲဒၣ် break 1 နၣ်ရံၣ်မ့ၢ်ဧါနီၤ, လၢတၢ်မၤအဆၢကတီၢ်လၢကအီၣ်ဝဲဒၣ် မုၢ်ဆါခီတၢ်အီၣ်အဃိသတးန့ၣ် တမ့ၢ်လၢအဝဲကမၤဝဲဒၣ်တၢ်အီၣ်ကချုးဘၣ်အဃိသတးန့ၣ် Candy တဝဲန့ၣ် ကဟဲဘိၣ်န့ၢ်ဝဲဒၣ်တၢ်အီၣ်နီၤ. ဒီးစးထီၣ်ဖဲန့ၣ်န့ၣ် အဝဲသ့ၣ်ခံဂၤဟဲက့ၤ ဒီးတလဲၤမံဃုာ်လိာ်သးဒံးဘၣ်နီၤ. ဘၣ်ဆၣ်ဒီးအဝဲသ့ၣ်ပာ်လီၤဝဲဒၣ်တၢ်ဆၢကတီၢ် လၢ December 12 သီ 1978 ဖဲန့ၣ်န့ၣ် မ့ၢ်ဝဲဒၣ်အဆိကတၢၢ်လၢ Candy ဒီး Alan တဝဲန့ၣ်နီၤ လဲၤမံဃုာ်လိာ်ဝဲဒၣ်သးလၢ motel တဝဲန့ၣ်လီၤ. ဒီးအဝဲသ့ၣ်ခံဂၤထံၣ်လိာ်သးဒ်န့ၣ်တဝဲနီၤ ယံာ်ထီၣ်ဒီး Candy တဝဲန့ၣ်နီၤ အသးအိၣ်ထီၣ်ဝဲဒၣ် Alan တဝဲနီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ်နီၤ တမ့ၢ်ထဲအမံဃုာ်လိာ်သးဘၣ်, တဲသကိးဝဲဒၣ်နီၤ တၢ်အိၣ်မူတၢ်ဂ့ၢ်တၢ်ကျိၤသ့ၣ်နီၤ တဂၤဒီးတဂၤတၢ်သူၣ်လီၤဘှံးသးလီၤတီၤ တၢ်ကွၢ်ဆၢၣ်မဲာ်ဒ်န့ၣ်သ့ၣ်တဖၣ်. ဒီးတနံၤတဝဲန့ၣ် Candy တဝဲန့ၣ် အတဲဝဲဒၣ် Alan လၢ အဝဲအသးအိၣ်ထီၣ်ဝဲဒၣ် Alan လံနီၤ, တမ့ၢ်ထဲလီၤလၢတၢ်မံဃုာ်လၢၤဘၣ်နီၤ. ဒီး Alan တဲဝဲဒၣ်နီၤ တဘၣ်ထၢနုာ်လၢနခိၣ်နူာ်ပူၤတဂ့ၤနီၤ, ပကဆဲးလဲၤဝဲဒၣ်ဒ်အံၤလီၤနီၤ. ဖဲန့ၣ်ဆၢကတီၢ်တဝဲန့ၣ် Alan တဝဲအမါန့ၣ်ဒၢဝဲဒၣ်ဒိၣ်ထီၣ်ဒိၣ်ထီၣ်ဝဲဒၣ်နီၤ. ဒီး Candy တဝဲန့ၣ်နီၤ အဝဲအသးအိၣ်ဝဲဒၣ် Alan တဝဲဒိၣ်ထီၣ် တဘျီတခီၣ်န့ၣ် အဝဲသ့ၣ်လဲၤထံၣ်လိာ်သးဒီးတမံဃုာ်လိာ်သးဒၣ်လဲာ်ဘၣ်နီၤ, ဟံးန့ၢ်ဝဲဒၣ်တၢ်ဆၢကတီၢ်ဒီးကတိၤသကိးဝဲဒၣ်တၢ်နီၤ လၢဘၣ်ဃးဝဲဒၣ်လၢဟံၣ်ဖိဃီဖိနီၤ ဒီးလၢတၢ်အိၣ်မူတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အဂ့ၢ်ဒ်န့ၣ်သ့ၣ်တဖၣ်တဝဲနီၤ. ဒီးဖဲန့ၣ်န့ၣ် တုၤလၢ Alan အမါ Betty တဝဲန့ၣ် အဝဲဒၢဝဲဒၣ်ဒိၣ်ထီၣ်ဒ်န့ၣ်နီၤ အလိၣ်ဘၣ်ဝဲဒၣ်အဝၤအါထီၣ်နီၤ လၢဟံၣ်ပူၤဃီပူၤ ကတိၤစၢၤမၤစၢၤဝဲဒၣ်အီၤ. ဒီး Alan စ့ၢ်ကီးန့ၣ် အလီၤဘှံးလီၤတီၤဝဲဒၣ်နီၤ, ဘၣ်လဲၤလၢအမါဖိသၣ်နီၤ တဂၤအံၤအအိၣ်တခီခီနီၤ, ဘၣ်က့ၤလၢအကစၢ်အမါနီၢ်ကီၢ်အိၣ်တခီခီနီၤ, အဝဲန့ၣ်မ့ၢ်ဒၣ်တၢ်လီၤဘှံးလီၤတီၤတဝဲနီၤ. အဃိသတးန့ၣ် Alan တဝဲန့ၣ်နီၤ အတဲဝဲဒၣ် Candy တဝဲလၢကပတုာ်ဝဲဒၣ်နီၤ အဝဲသ့ၣ်ခံဂၤနီၤ တၢ်မံဃုာ်လိာ်သးဝဲအံၤ, ဒီး Candy တဝဲန့ၣ် အၢၣ်လီၤဝဲဒၣ်, ဒီးအဝဲသ့ၣ်တထံၣ်လိာ်သးဘၣ်နီၤ ကအိၣ်ဝဲဒၣ်လၢအလါတဝဲနီၤ တုၤဝဲဒၣ်လၢ Alan အမါနီၤ Betty တဝဲန့ၣ်နီၤ အဖိအိၣ်ဖျဲၣ်ဝဲဒၣ်န့ၣ်လီၤ. ဒီးတုၤမ့ၢ်လၢအဝဲအမါဖိအိၣ်ဖျဲၣ်အီၤန့ၣ်လီၤ လီၤဂာ်ဝဲဒၣ်လၢ အတၢ်ရ့လိာ်သးဝဲန့ၣ်နီၤ ဂ့ၤထီၣ်ဝဲဒၣ်နီၤ. အဝဲသ့ၣ်ခံဂၤန့ၣ်နီၤ အတၢ်အဲၣ်လိာ်သး တၢ်ကဟုကယာ်လိာ်သးတဝဲန့ၣ် အိၣ်ထီၣ်က့ၤဝဲဒၣ်, ဒီးအသူၣ်ခုသးခုဝဲဒၣ်လၢအဖိမုၣ် Bethany နီၤ အိၣ်ဖျဲၣ်ထီၣ်ဝဲဒၣ်န့ၣ်လီၤ. ဒီးတၢ်လၢမုၢ်ကယတဲအကျါန့ၣ်နီၤ Candy စ့ၢ်ကီးန့ၣ် အိၣ်စ့ၢ်ကီးဝဲဒၣ်လၢအဖိခံဂၤ, ဒီးအဖိပိာ်မုၣ်လၢအဒိၣ်တဂၤန့ၣ် အသးနံၣ်နီၤ ဒ်သိးစ့ၢ်ကီးဝဲဒၣ်ဒီး Alan ဒီး Betty တဝဲန့ၣ်လီၤ. ဒီးတၢ်အိၣ်သးလၢ Alan ဒီး Betty နီၤ ဒီမါဝၤခံဂၤအဘၢၣ်စၢၤန့ၣ်နီၤ ဂ့ၤဝဲဒၣ်တစိၢ်တလီၢ်ဖိလီၤနီၤ. ဒီးခီဖျိလၢအမါဖိအိၣ်ဖျဲၣ်သီဒ်န့ၣ်နီၤ အဝဲန့ၣ် တၢ်သွံၣ်ထံၣ်နီၤ တဘၣ်လီၢ်ဘၣ်စးသ့ၣ်ကအိၣ်ဝဲဒၣ်နီၤ ဒီးတၢ်လီၤဘှံးလီၤတီၤသ့ၣ် အဃိသတးန့ၣ် အဝဲသ့ၣ်ခံဂၤနီၤ တဘၣ်ဂီၢ်ဘၣ်ဒွါကဲဆိးလၢၤဘၣ်. စံးတၢ်န့ၣ် ကတိၤအါလိာ်သးသ့ၣ်အိၣ်အါထီၣ်ဝဲဒၣ်လၢဟံၣ်ပူၤတဝဲနီၤ. ဖဲန့ၣ်တဝဲန့ၣ် Alan ဒီး Candy တဝဲန့ၣ် လဲၤထံၣ်လိာ်ကဒီးသးနီၤ ဒီးလဲၤမံဃုာ်လိာ်ဝဲဒၣ်ကဒီးသးတဝဲန့ၣ်လီၤ. ဒီး ဖဲလၢအမံဃုာ်လိာ်သးဒ်အံၤနီၤ ယၤခီယၤခီဒ်အဆၢကတီၢ်တဝဲန့ၣ်နီၤ တနံၤတဝဲန့ၣ်နီၤ မ့ၢ်ဝဲဒၣ်လၢတနၤနီၤ မ့ၢ်ဘၣ်တဲန့ၣ် တနၤတဝဲန့ၣ် Betty တဝဲန့ၣ်နီၤ အဝဲမံပၢၢ်ထီၣ်ဝဲဒၣ်လၢတၢ်ခံးနီၤ ဒီးကိးပၢၢ်ထီၣ်ဝဲဒၣ်အဝၤနီၤ ခီဖျိလၢအလိၣ်ဘၣ်ဝဲဒၣ်ဒီးသးလီမံဃုာ်ဝဲဒၣ်အဝၤတဝဲ. ဒီးတၢ်တနံၤန့ၣ် မ့ၢ်စ့ၢ်ကီးဝဲဒၣ်လၢ Alan တဝဲန့ၣ် လဲၤမုၢ်ဆါခီအဆၢကတီၢ်န့ၣ် အဝဲမံဃုာ်ဝဲဒၣ်ဒီး အဝဲန့ၣ် Candy နီၤ အဃိသတးန့ၣ် လီၤဂာ်လၢအလီၤဘှံးမ့ၢ်နီၤ အဃိန့ၣ်နီၤ အဝဲအသးတဝဲကတၢၢ်ထီၣ်ဝဲဒၣ်တန့ၢ်ဘၣ် လၢကမံဃုာ်ဝဲဒၣ်အမါအဂီၢ် ခီဖျိလၢအလီၤဘှံးဝဲဒၣ်နီၤ. ဖဲန့ၣ်တဝဲန့ၣ် Betty တဝဲန့ၣ် အဝဲအသးဘၣ်ဒိအသးတမုာ်ဘၣ်, ဒီးအဝဲဟီၣ်ဝဲဒၣ် ဒီးတဲဝဲဒၣ်နီၤ, နတအဲၣ်ယၤလၢၤဘၣ်နီၤ, တဲဝဲဒၣ်အဝၤဒ်န့ၣ်. ဒီး Alan တဝဲန့ၣ်နီၤ အသးဘၣ်ဒိနီၤ လၢအထံၣ်ဝဲဒၣ်လၢအမါတဝဲန့ၣ်နီၤ အသးတမုာ်ဘၣ်ဒ်အံၤ, ဒီးအဝဲတူၢ်ဘၣ်ဝဲဒၣ်တမုာ်ဘၣ်နီၤ, ဆိကမိၣ်လီၤဝဲဒၣ်သးလၢအမၤဘၣ်ဒိဝဲဒၣ်အမါအသးနီၤ. အဃိသတးန့ၣ်နီၤ တူၢ်ဘၣ်ဝဲဒၣ်တမုာ်ဘၣ်အဃိသတးန့ၣ် အဝဲလဲၤတဲကဒီးဝဲဒၣ် Candy ဒၣ်ဝဲနီၤ လၢအဝဲသ့ၣ်ခံဂၤကပတုာ်ကဒီးဝဲဒၣ် အတၢ်မံဃုာ်လိာ်ဝဲဒၣ်သးန့ၣ်လီၤနီၤ. ဒီး Candy တဝဲန့ၣ် အၢၣ်လီၤဝဲဒၣ်, ဘၣ်ဆၣ်ဒီးအဝဲအသးအ့န့ထီၣ်ဝဲဒၣ်နီၤ လၢ Alan တဝဲန့ၣ်နီၤ ဟ့ၣ်ဝဲဒၣ်အတၢ်အဲၣ်သ့ၣ်တဖၣ်နီၤ လၢအမါ Betty တဝဲခဲလၢာ်ခဲဆ့အဖီခိၣ်န့ၣ် အဝဲအသးတမုာ်ဘၣ်. ဒ်လဲၣ်ဂ့ၤသ့ၣ်န့ၣ် မ့မ့ၢ်ဝဲဒၣ်လၢပှၤမဲာ်ညါတခီ လၢသရိာ်ပူၤမ့ၢ်ဂ့ၤ လၢပှၤတဝၢပူၤမ့ၢ်ဂ့ၤန့ၣ် အဝဲသ့ၣ်ရ့လိာ်သးဒ်သိးဒၣ်ဒီသကိးသ့ၣ်တဖၣ်လီၤနီၤ. ဒီးတုၤလၢ Alan ဒီး Betty တဝဲန့ၣ်နီၤ အဝဲသ့ၣ်လဲၤဝဲဒၣ်လၢဒ်သိး ခရံာ်ဖိဟံၣ်ဖိဃီဖိနီၤ တၢ်ဟ့ၣ်ကူၣ်ဟ့ၣ်ဖးအလီၢ်ဒီးလဲၤဒ်သိး counseling မ့ၢ်နီၤ လဲၤဃ့တၢ်ဟ့ၣ်ကူၣ်ဟ့ၣ်ဖးသ့ၣ်နီၤ တဲလီၤကျဲၤလီၤဒ်သိးတၢ်ဂ့ၢ်တၢ်ကျိၤသ့ၣ်နီၤ ဒ်န့ၣ်သ့ၣ်တဖၣ်တဝဲနီၤ. ဒီးအဝဲသ့ၣ်အတၢ်ရ့လိာ်သးတဝဲဂ့ၤထီၣ်ဝဲဒၣ်နီၤ ဒီးတၢ်အဲၣ်တၢ်ကွံတဝဲန့ၣ်နီၤ အိၣ်ဝဲဒၣ် အိၣ်ထီၣ်ကဒါက့ၤဝဲဒၣ်နီၤ ဒီးကဟုကယာ်လိာ်သးနီၤ ဒီးတုၤဒၣ်လဲာ်လၢအဝဲသ့ၣ်ဟးလိာ်ကွဲဟးကသုၣ်သကိးဝဲဒၣ်လၢအဟံၣ်ဖိဃီဖိဒၣ်ဝဲန့ၣ်လီၤနီၤ. ဒီး Alan တဝဲန့ၣ် အဝဲတၢ်ဖံးတၢ်မၤတဝဲန့ၣ် အဝဲဘၣ်လဲၤတၢ်က့ၤတၢ်အိၣ်ဝဲဒၣ်နီၤ. ဒီးတလါန့ၣ်တဘျီခံဘျီ အဝဲဘၣ်လဲၤတၢ်က့ၤတၢ်, အဝဲမ့ၢ်ဘၣ်လဲၤတၢ်က့ၤတၢ်န့ၣ်နီၤ Betty တဝဲအိၣ်တ့ၢ်ဝဲဒၣ်လၢဟံၣ်နီၤ ဒီးအသူၣ်တမုာ်သးတမုာ်ဝဲဒၣ်ဘၣ်. အဃိသတးန့ၣ် အဝၤမ့ၢ်လဲၤတၢ်က့ၤတၢ်န့ၣ်နီၤ ထီဘိန့ၣ် အဝၤကဘၣ်ကိးဝဲဒၣ် phone နီၤ ဒီးအဝၤကဘၣ်တဲသကိးတၢ်အီၣ်ဒ်န့ၣ်မး အဝဲသးမုာ်ဝဲဒၣ်နီၤ. ဒီးမ့ၢ်ဝဲဒၣ်ဖဲလၢ လါ June နီၤ 13 သီ 1980 တဝဲနီၤ, အန့ၣ်တဝဲန့ၣ်နီၤ Alan တဝဲန့ၣ် အဝဲဘၣ်လဲၤတၢ်လၢ Minnesota တဝဲနီၤ. ဖဲန့ၣ်တဝဲန့ၣ် Betty တဝဲန့ၣ် တအဲၣ်ဒိးဝဲဒၣ်လၢအဝၤလဲၤတၢ်ဘၣ်ဒီးအသးတမုာ်ဘၣ်ဒီး အဝံထီၣ်အသးတစဲးဖိ ဘၣ်ဆၣ်ဒီး Alan တဲဝဲဒၣ်နီၤ Betty နီၤ ယလဲၤမ့ၢ်တုၤလၢကဘီယူၤပျီန့ၣ် ယကကိးနၤနီၤ. ဒီးအဝဲတဲပၠးဝဲဒၣ်အမါဒ်န့ၣ်, ဒီးတၢ်တနံၤန့ၣ်နီၤ Betty ဒီး Alan အဖိမုၣ်အဒိၣ် Alyssa တဝဲန့ၣ် လဲၤမံအိၣ်သကိးဝဲဒၣ်နီၤ အသကိးမုၣ်လၢအမ့ၢ်ဝဲဒၣ် Candy အဖိမုၣ်ဒၣ်ဝဲနီၤ. ဒီးတၢ်တဂီၤန့ၣ်နီၤ ဖဲလၢ Alan တဝဲ အဝဲလဲၤဝဲဒၣ်တၢ်နီၤ လဲၤတုၤဝဲဒၣ်လၢကဘီယူၤပျီတချုးအဒၢးထီၣ်ဝဲဒၣ်ကဘီယူၤဘၣ်န့ၣ် အကိးဝဲဒၣ် phone လၢအမါအအိၣ်, ကိးဝဲဒၣ် Betty အ phone, ဘၣ်ဆၣ်ဒီး Betty တဖီၣ်ထီၣ်ဝဲဒၣ် phone ဘၣ်. ဒီးအဝဲဆိကမိၣ်ဝဲဒၣ်နီၤ မ့ၢ်အသးထီၣ်ဒံးတၢ်ဟီဧါနီၤ, ဘၣ်ဆၣ်ဒီးညီနုၢ်န့ၣ် Betty မ့ၢ်သးထီၣ်တၢ်ဒၣ်လဲာ်န့ၣ် အဝၤမ့ၢ်ကိး phone န့ၣ် အဖီၣ်ဝဲဒၣ်လီၤနီၤ. ဘၣ်ဆၣ်ဒီး Betty တဖီၣ် phone ဘၣ်ဒီး Alan တဝဲဒ်နီၤ အဝဲဆိကမိၣ်ဝဲဒၣ်တၢ်ဒီး အသးတမံကဲၤဆိဘၣ်. ဒ်လဲၣ်ဂ့ၤသ့ၣ်န့ၣ် အဝဲဒၢးထီၣ်ကဘီယူၤဒီးအဝဲလဲၤတၢ်နီၤ ဟဲဝဲဒၣ်လၢ Minnesota တဝဲ, ဒီးအဝဲဟဲတုၤတဝဲန့ၣ်နီၤ အဝဲကိးကဒီးဝဲဒၣ်အမါ phone တဝဲနီၤ, ဒီးအမါတဖီၣ်ထီၣ်စ့ၢ်ကီးဝဲဒၣ် phone ဘၣ်နီၤ. ဖဲန့ၣ်န့ၣ် အဝဲစးထီၣ်ကိၢ်တၢ်ဂီၤတၢ်စဲး, ဒီးအဝဲကိးဝဲဒၣ်အသကိးတဂၤနီၤ, ဒီးမၢဝဲဒၣ်အသကိးတဂၤန့ၣ်နီၤ လဲၤကွၢ်စူၣ်စါကွၢ်လၢအဟံၣ်တဝဲနီၤ. ဒီးအသကိးတဂၤန့ၣ် လဲၤဝဲဒၣ်နီၤ လဲၤကွၢ်စူၣ်ဝဲဒၣ် ဖဲန့ၣ်န့ၣ်နီၤ တထံၣ်ဝဲဒၣ်ပှၤနီတဂၤဘၣ်. အဃိန့ၣ်နီၤ အဝဲကိးကဒါက့ၤဝဲဒၣ် phone လၢ Alan ဒီးတဲဒၣ်လၢ ကဘၣ်မ့ၢ်ဝဲဒၣ်လၢနမါဟးလိာ်ကွဲကၠီၤဝဲဒၣ်အဖိနီၤ ပှၤတအိၣ်လၢဟံၣ်နီတဂၤဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ် တုၤလၢဟါလီၤခီ ဒီး Alan တဝဲန့ၣ် ကိးကဒီးဝဲဒၣ်အမါတဝဲ, ဒီးခဲအံၤန့ၣ် အိၣ်ဝဲဒၣ်လၢအနၣ်ရံၣ် 10 ဘျဲၣ်လံနီၤ, ဒီးအမါတဖီၣ် phone ဘၣ်အဃိန့ၣ် တဘျီညါအဝဲသူၣ်ကိၢ်သးဂီၤဝဲဒၣ်သပှၢ်ဒီးအဝဲကိးဝဲဒၣ်အသကိး, ဒီးတဲဝဲဒၣ်နီၤ ဝံသးစူၤနီၤ လဲၤဆဲးကွၢ်ပှၤမ့ၢ်တအိၣ်နီတဂၤနာ်က့ လဲၤနုာ်လီၤလၢဟံၣ်ပူၤနီၤ. ဒီးဖဲလၢအသကိးတဂၤအံၤလဲၤဝဲန့ၣ်နီၤ ထံၣ်ဝဲဒၣ်လၢ Betty အကါအိၣ်ဝဲဒၣ်လီၤနီၤ. အဃိသတးန့ၣ်နီၤ အဝဲဆိကမိၣ်လီၤဝဲဒၣ်လၢကလဲၤနုာ်ဝဲဒၣ်လၢဟံၣ်ပူၤ, ဒီးအဝဲအိးထီၣ်ဝဲဒၣ်တြဲၤ ဖဲန့ၣ် အဝဲကမၢကမၣ်ဝဲဒၣ်လၢ တြဲၤလၢဟံၣ်မဲာ်ညါဒၣ်ဝဲဒၣ်လဲာ်န့ၣ် တကးတံာ်သးဘၣ်နီၤ အိးထီၣ်သးလီၤ. ဒီးအဝဲလဲၤနုာ်ဝဲဒၣ်လၢဟံၣ်ပူၤနီၤ အဝဲလဲၤကိးဝဲဒၣ်ဒီးအသကိးတဂၤစ့ၢ်ကီးနီၤ. ဖဲန့ၣ်န့ၣ် ထံၣ်ဝဲဒၣ်လၢ Alan ဒီး Betty အဖိမုၣ်နီၤ ဆံးဆံးဖိ Bethany ဒၣ်ဝဲန့ၣ် အိၣ်တဂၤလီၤနီၤ ဟီၣ်ဝဲဒၣ်ညါနီၤ ဟီၣ်ဝဲဒၣ်ဒီးအဝဲန့ၣ် ဒ်သိး အအ့ၣ်အဆံၣ်သ့ၣ်ဘၣ်အၢအကစၢ်ဒီတဂၤနီၤ. ခီညါန့ၣ်နီၤ တအီၣ်ဘၣ်တၢ်ဘၣ်မၢနီၤ ပှၤတကွၢ်ထွဲဘၣ်န့ၣ် ကအိၣ်ဝဲဒၣ်လၢ 13 နၣ်ရံၣ်သ့ၣ်ထဲန့ၣ်ညါထံၣ်ဧါ, စးလၢဂီၤခီလၢအပၢ်ဟါနီၤ ဒီးတုၤလီၤလၢဟါလီၤခီထံၣ်ဧါ, ဒီးအမိၢ်တဝဲန့ၣ်လဲၤဖဲလဲၣ်နီၤ, ဖဲန့ၣ်အသကိးတဂၤန့ၣ် တဲဝဲဒၣ်မၢနီၤ, လဲၤလဲၤကိးဆိဝဲဒၣ် 911 နီၤ, ဒီးအဝဲဟးဃုဝဲဒၣ်နီၤ ဒီးခါတဖျၢၣ်ဖျၢၣ်ဒီး လဲၤဝဲဒၣ်လၢပှၤစုၣ်တၢ်လီၢ်နီၤ, တၢ်စုၣ်လီၢ်န့ၣ်အဟံၣ်န့ၣ်, ဖဲန့ၣ်န့ၣ် ထံၣ်ဝဲဒၣ်လၢတၢ်သွံၣ်ဒီဒူၣ်နီၤ, ဒီး Alan အမါနီၤ Betty တဝဲန့ၣ်နီၤ အဝဲန့ၣ် လီၤဂာ်လၢပှၤမၤသံအီၤမၢနီၤ, အမဲာ်သးတဝဲန့ၣ် နကွၢ်မးတဘၣ်လၢၤဘၣ်နီၤ, လီၤဂာ်လၢ ပှၤမၤသံဝဲဒၣ်ဆူမဲာ်ကဲမဲာ်လီၤ. ဖဲန့ၣ်န့ၣ် အဝဲသ့ၣ်တယံၤတဘိန့ၣ်ထံၣ်ဝဲဒၣ် ကွါတဘ့ၣ်နီၤ, ကွါတဘ့ၣ်ဝဲန့ၣ်ဒီး အဝဲသ့ၣ်သ့ၣ်ညါဝဲဒၣ်လၢနီၤ လီၤဂာ်လၢပှၤဖျါသံဝဲဒၣ်လၢ အဝဲန့ၣ် ကွါတဝဲနီၤ, ဖဲန့ၣ်တဝဲန့ၣ် ပလံးသ့ၣ်တဖၣ်သ့ၣ်ဟဲတုၤဒီး အဝဲသ့ၣ်တဖၣ်စံးကွၢ်ဝဲဒၣ်ဒီး ကွၢ်ဝဲတဘျီဃီန့ၣ် သ့ၣ်ညါဝဲဒၣ်လၢ တၢ်ဝဲအံၤန့ၣ် တမ့ၢ်ဝဲဒၣ်လၢ ပှၤဟဲနုာ်လီၤဃုာ်တၢ်ဒီးပှၤမၤသံဘၣ်ကန့ၣ်ဘၣ်နီၤ, လီၤဂာ်ဝဲဒၣ်လၢ crime of passion နီၤ, စံးတၢ်န့ၣ်နီၤ ပှၤလၢအမၤသံတၢ်တဂၤန့ၣ်နီၤ တၢ်သူၣ်ဒိၣ်သးဖျိး ကဘၣ်အိၣ်ဝဲဒၣ်လၢအသးကံၢ်ပူၤဖးဒိၣ်ညါမၢ်နီၤ, ဒီးဖဲန့ၣ်တဝဲန့ၣ်နီၤ Alan တဝဲန့ၣ် ဘၣ်တၢ်ဒုးသ့ၣ်ညါဝဲဒၣ်အီၤနီၤ လၢတၢ်မၤသံဝဲဒၣ်အမါအဂ့ၢ်နီၤ, ဒီးဖဲန့ၣ်တဝဲန့ၣ် အဆိကတၢၢ်တဝဲန့ၣ် ပလံးတဝဲန့ၣ်နီၤ အဝဲဆိကမိၣ်ဝဲဒၣ်လၢ Alan ကဘၣ်မ့ၢ်ဝဲဒၣ်ပှၤလၢအမၤသံအမါလီၤနီၤ, ဘၣ်ဆၣ်ဒီးနီၤ အဝဲသ့ၣ်ကွၢ်ဝဲဒၣ်လၢအဟးထီၣ်တၢ်ဆၢကတီၢ်သ့ၣ်နီၤ, ဒီးအဝဲဟး interview ဝဲဒၣ်ပှၤဂၤနီၤ, တကးဒံးဘၣ်န့ၣ်နီၤ ဟံးန့ၢ်ဝဲဒၣ်တၢ်အုၣ်ကီၤသ့ၣ်တဖၣ်နီၤ, ထံၣ်ဝဲဒၣ်လၢပှၤခီၣ်လီၢ်နီၤ ခီၣ်ဖံးအလီၢ်နီၤ, ဒီးခီၣ်ဖံးဝဲအံၤန့ၣ်နီၤ အလီၢ်န့ၣ်ဖျါဆံလီၤ, တမ့ၢ်ဒၣ်ပိာ်ခွါခီၣ်ဒ့ဖးဒိၣ်ဘၣ်အဃိန့ၣ်နီၤ အဝဲသ့ၣ်သ့ၣ်ညါဝဲဒၣ်လၢပှၤလၢအမၤသံတၢ်န့ၣ် ကဘၣ်မ့ၢ်ဒၣ်ပှၤလၢအဂီၤဆံလီၤမၢ်နီၤ, ဒီးပလံးတဝဲန့ၣ်နီၤ မၤနီၣ်မၤဃါဒၣ်ဒီး ထၢဖှိၣ်ဝၣ်ဖှိၣ်ဝဲဒၣ်တၢ်အုၣ်ကီၤသ့ၣ်တဖၣ်နီၤ, ဒီးအဝဲသ့ၣ်ဟးလူၤစိာ်စါဝဲဒၣ်တၢ်ဂ့ၢ်တၢ်ကျိၤတဝဲ, ဒီးအဝဲသ့ၣ်သ့ၣ်ညါဘၣ်ဝဲဒၣ်လၢ Alan တဝဲန့ၣ် အဲၣ်ဘၢဝဲဒၣ်အမါ ဒီး Candy ဒၣ်ဝဲနီၤ လၢခီၣ်ထံးတဝဲန့ၣ် ပလံးတဝဲန့ၣ် လဲၤသံကွၢ်စ့ၢ်ကီးဝဲဒၣ် Candy ဘၣ်မနုၤဃိလဲၣ် အဝဲကဲဝဲဒၣ်နီၤ family friend န့ၣ်မၢ်နီၤ, အဃိသတးန့ၣ်နီၤ ပှၤလဲၤသံကွၢ်အီၤနီၤ, ဒီးတၢ်တဂီၤန့ၣ် အဝဲတဲဝဲဒၣ်လၢအထံၣ်ဝဲဒၣ် Betty တဝဲနီၤ လၢအလဲၤဟံးန့ၢ်ဝဲဒၣ် Betty အဖိမုၣ်ဆ့ကၤလုၢ်ထံတဝဲနီၤ, ဒီးအထံၣ်ဝဲဒၣ်နီၤ တဲဝဲဒၣ် ဖဲန့ၣ်တဝဲန့ၣ်နီၤ ပလံးတဝဲန့ၣ် ကွၢ်ဝဲဒၣ်တၢ်အုၣ်ကီၤသ့ၣ်တဖၣ်ခီၣ်ဖံးအလီၢ်, ဒီး DNA တဝဲန့ၣ်နီၤ ဖျါဝဲဒၣ်လၢ Candy တဝဲန့ၣ်နီၤ အစုလီၢ်ခီၣ်လီၤအိၣ်ဝဲဒၣ်လၢကွါတဘ့ၣ်န့ၣ်အလိၤတဝဲနီၤ, အဃိန့ၣ်နီၤ တၢ်ကဲထီၣ်သးလၢလါ June 13 သီအနံၤ 1980 နီၤ, ဒီးလၢလါ June 26 သီ 1980 တဝဲန့ၣ်နီၤ ပလံးဖီၣ်ဝဲဒၣ် Candy တဝဲ ဒီးဘၣ်တၢ်လိၣ်ကွီၢ်ဝဲဒၣ်လၢတၢ်မူတၢ်ရၤဝဲအံၤ, ဘၣ်ဆၣ်ဒီးနီၤ ဖဲလၢအထီၣ်ဝဲဒၣ်ကွီၢ်ဘျီအဆၢကတီၢ်တဝဲန့ၣ်နီၤ အဝဲန့ၣ်ပှၤစံးဝဲဒၣ်အီၤန့ၣ် အဝဲတဲဝဲဒၣ်လၢနီၤ အလဲၤဟံးဝဲဒၣ် Alyssa နီၤ စံးတၢ်န့ၣ်နီၤ Betty အဖိမုၣ်အဆ့ကၤမ့ၢ်နီၤ လၢအဟံၣ်တဝဲနီၤ ခီဖျိလၢဖိသၣ်န့ၣ် ဟဲမံအိၣ်ကိးဝဲဒၣ်အဝဲအဖိမုၣ်ဒီး ကလဲၤပီၣ်ထံမ့ၢ်ဧါနီၤ, ဒီးဖဲလၢအလဲၤဝဲဒၣ်န့ၣ်နီၤ အဝဲကတိၤသကိးဝဲဒၣ်တၢ်လၢ Betty တဝဲနီၤ, ဒီးကတိၤသကိးတၢ်တဝဲန့ၣ်နီၤ တၢ်ခဲလၢာ်ခဲဆ့ဘၣ်လီၤဘၣ်စးလီၤ ဘၣ်ဆၣ်ဒီး Betty သံကွၢ်ဝဲဒၣ် Candy တဝဲနီၤ တဲဒၣ်လၢ နအဲၣ်ဘၢဝဲဒၣ် နအဲၣ်ဘၢလိာ်သးဒီးယဝၤဧါနီၤ, ဒီး Candy တဝဲန့ၣ် တအၢၣ်လီၤဝဲဒၣ်ဘၣ်, ဘၣ်ဆၣ်ဒီး Betty တဲဝဲဒၣ်နီၤ ယသ့ၣ်ညါနီၤ နအဲၣ်ဘၢလိာ်သးလၢယဝၤနီၤ, ဒီးတဲဝဲဒၣ်ဖဲန့ၣ်န့ၣ် Betty တဝဲန့ၣ် လဲၤဟံးဝဲဒၣ်ကွါနီၤ, အဃိသတးန့ၣ် နမ့ၢ်ကတိၤအါလိာ်သးဒီးပှၤတဂၤန့ၣ်နီၤ နတဲဒၣ်ဝံၤဒီး နတဟးထီၣ်ယၤနီၤ, နမ့ၢ်ထံၣ်လၢပှၤသးထီၣ်နီၤ နဆ့ၣ်နီၤအိၣ်ခိးလၢ တၢ်ဖီအလီၢ်လၢပှၤလဲၤဟံးကွါဒီး ကမ့ၢ်ဝဲလဲၣ်နီၤ, နာ်က့အဝဲတဲဒၣ်ဒ်န့ၣ်နီၤ, တဲဒၣ်လၢ Betty လဲၤဟံးကွါဒီး Betty ဟဲက့ၤပာ်လီၤဝဲဒၣ်ကွါလၢအခီၣ်ထံးတဝဲ, ဒီးဖဲန့ၣ်တဝဲ Betty တဝဲန့ၣ် သးပှံၢ်ထီၣ်ဒၣ်ဒီးဟံးထီၣ်ဒီးကွါဒီးယၤဝဲဒၣ်အီၤ, ဒီးအဝဲဖီၣ်ဝဲဒၣ်ကွါတဝဲ ဒီးအဝဲသ့ၣ်လူလိာ်ဝဲဒၣ်သးနီၤ, Betty တဝဲလီၤဃံၤဒီးအဝဲကျီဝဲဒၣ်အီၤလၢကွါနီၤ, ဒီး Betty တဲဒၣ် shh ဒ်သိးအတၢ်တဲအီၤ shh ကန့ၣ်အီၤဒီး အဝဲပှံၢ်ထီၣ်ဒိးဝဲဒၣ် နီၣ်ဘၣ်ဝဲဒၣ်လၢအဖိသၣ်ခါန့ၣ် အမိၢ်ဆှၢအီၤကန့ၣ်တဲဝဲဒၣ်, ဒီးအကျီဝဲဒၣ် Betty တဝဲနီၤ ပှဲၤထံၣ်အတနီၣ်သးဘၣ်နီၤ, နာ်က့သ့ၣ်န့ၣ်နီၤ Betty တဝဲန့ၣ်နီၤ သံဝဲဒၣ်ဒီးအဝဲဟဲက့ၤနီၤ, အဝဲလဲၤလုၢ်ထံနီၤ, Betty အဖိမုၣ်တဝဲနီၤ အိၣ်ဒၣ်လီၤလၢအလါဒ်လီၤန့ၣ်နီၤ, သ့ၣ်ညါဝဲ ဘၣ်ဆၣ်ဒီးအဝဲပာ်တ့ၢ်ဒၣ်ဖိသၣ်တဂၤန့ၣ် ဟဲက့ၤဒီးလုၢ်ကဆှီဝဲဒၣ်သးလၢထံလဲကူလဲကၤ လဲၤသိၣ်လိပၠးဝဲဒၣ်ဖိသၣ်လၢကၠိလၢအဝဲန့ၣ်တၢ်ဘါယွၤအလီၢ်ဒံး ဘၣ်ဆၣ်ဒီး ပှၤစံးန့ၢ်ဝဲဒၣ်တၢ်ဂ့ၢ်ဆၢကတီၢ်န့ၣ် ဘဲထံးတဝဲန့ၣ်နီၤ အသရိာ်တဝဲန့ၣ် ဆီၣ်ထွဲဝဲဒၣ်အီၤတကးဒံးဘၣ်န့ၣ်နီၤ အဝဲအပီးရီလၢအလူၤန့ၢ်အီၤတၢ်ဂ့ၤတဝဲန့ၣ်နီၤ မ့ၢ်ဝဲဒၣ် အကစၢ်တၢ်အိၣ်ဖှိၣ်ဖိတဝဲနီၤ ဒီးပှၤတဂၤန့ၣ်နီၤ မ့ၢ်ဘၣ်တဲန့ၣ် တဲဒၣ်လၢအဖျဲးစ့ၢ်ကီး ဒ်လဲၣ်ဂ့ၤသ့ၣ်န့ၣ်နီၤ စံၣ်ညီၣ်ကွီၢ်ကရၢထံၣ်ဝဲဒၣ်လၢ ဘဲထံးတဝဲန့ၣ်နီၤ အဝဲ စးထီၣ်ဆိ ဒီးထံၣ်ဝဲဒၣ်လၢ Candy တဝဲန့ၣ် ဒီသဒၢလီၤအသးနီၤ self defense နီၤ အဃိသတးန့ၣ်နီၤ ပျၢ်ပူၤဝဲဒၣ်တၢ်ကမၣ်မ့ၢ်နီၤ တဲဝဲဒၣ်လၢအတၢ်ကမၣ်တအိၣ်ဘၣ်နီၤ ဘၣ်ဆၣ်ဒီးဒီပုၢ်ဝဲၢ်သုဆိကမိၣ်ဒ်လဲၣ်နီၤ ယဲယတၢ်ဆိကမိၣ်ဒ်န့ၣ်နီၤ Candy တဝဲန့ၣ် jealous ဝဲဒၣ်လၢ Alan တဝဲန့ၣ် တမၤဃုာ်လၢအီၤလၢၤဘၣ် ဒီးဘၣ်မနုၤဃိအလဲၤဝဲဒၣ်လၢ Betty အဟံၣ်တဂီၤန့ၣ်လဲၣ် သ့ၣ်ညါဝဲဒၣ်လၢ Alan တအိၣ်ဘၣ်နီၤ ဒီးအဝဲလဲၤဝဲဒၣ် ဒီးကကျီသံဝဲဒၣ် Betty လီၤ. ဘၣ်မနုၤဃိလဲၣ်နီၤ အမ့ၢ်အ့ၣ်လိာ်ဘၣ်ဖုသးဒ်သိးအဝဲတဲန့ၣ်နီၤ အသးပှံထီၣ်တၢ်ဒၣ်လဲာ်နီၤ အဝဲကဂဲၤထၢၣ်ဟဲက့ၤဝဲဒၣ်ဒ်န့ၣ် ဘၣ်ဆၣ်ဒီးအဝဲတဂဲၤထၢၣ်ဟဲက့ၤဘၣ်နီၤ ဒီးထံၣ်ဝဲဒၣ်လၢ Betty ဟဲကၠီထီၣ်ကွါန့ၣ် တဂဲၤထၢၣ်ဟးဝဲဒၣ်ဘၣ်အမဲာ်ညါနီၤ အဝဲဆ့ၣ်နီၤဖဲန့ၣ်နီၤ တၢ်ဝဲန့ၣ်တမ့ၢ်ဝဲဒၣ် ပကတဲဒ်လဲၣ် တၢ်လၢအလိၤနၢ်ဘၣ်မ့ၢ်ဧါ ဒီးမ့ၢ်တဲဝဲဒၣ်လၢအဒီသဒၢလိာ်သးဒီး အမ့ၢ်မၤဘၣ်ဒိဝဲဒၣ် Betty နီၤ မ့ၢ်ကျီဝဲဒၣ်တထံၣ်သ့ၣ်န့ၣ် ပတတဲဘၣ် ကျီဝဲဒၣ် 41 ထံၣ်ညါ 41 ထံၣ်ညါလၢအဝဲန့ၣ်ကွါတဝဲနီၤ တုၤဒၣ်လဲာ်လၢ Betty တဝဲန့ၣ်နီၤ အမဲာ်သးနါသးသ့ၣ် ပှၤကွၢ်နီတဘၣ်ဘၣ် အစုခီၣ်တနီၤန့ၣ် ဘူးထီၣ်တဲာ်ဝဲဒၣ်လဲာ်နီၤ အဝဲကျီဝဲဒၣ်တဘၢဘၢညါ ဒ်လဲၣ်ဂ့ၤသ့ၣ်န့ၣ်နီၤ Candy ဝဲအံၤန့ၣ်နီၤ တလီၤဘၣ်ဝဲဒၣ်ဃိာ်နီတစဲးဘၣ်. အဃိသတးန့ၣ် လၢခံန့ၣ် အဝဲဒီးအဝၤတဝဲန့ၣ် က့ၤပျီအိၣ်က့ၤဝဲဒၣ်လၢ Georgia ဘၣ်ဆၣ်ဒီးတအံၤဘၣ်န့ၣ် အဝဲသ့ၣ်ဒီမါဝၤခံဂၤလီၤဖးဝဲဒၣ်လီၤ. ခဲအံၤတဝဲန့ၣ် Candy တဝဲန့ၣ်နီၤ အသးနံၣ်အိၣ်ဝဲဒၣ်လၢ 70 ဘျဲၣ်လံမ့ၢ်နီၤ 70 ဘျဲၣ်လံနီၤ. မ့မ့ၢ်ဝဲဒၣ်လၢ Betty အဝၤ Pat တခီန့ၣ်နီၤ အမါသံဝံၤစှၤလါလီၤန့ၣ် အဝဲဟံးကဒီးအမါနီၤ လၢတၢ်န့ၣ်အဖီခိၣ်တဝဲန့ၣ် Betty အဟံၣ်ဖိဃီဖိသ့ၣ်တဖၣ်နီၤ တကတိၤဃုာ်ဝဲဒၣ်တၢ်လၢၤဘၣ်. မ့မ့ၢ်ဝဲဒၣ်လၢ Betty အဖိမုၣ်ခံဂၤအီၤဒ်န့ၣ်နီၤ အမိၢ်ပၢ်ဒီးအဖါတံၢ်သ့ၣ်တဖၣ်ကွၢ်လုၢ်ဒိၣ်ထီၣ်ဝဲဒၣ်နီၤ. ကဲဒီပုၢ်ဝဲၢ် တၢ်မူတၢ်ရၤဝဲအံၤဒ်န့ၣ်နီၤ နဒိကနၣ်ဒ်နတူၢ်ဘၣ်ဒ်လဲၣ်နီၤ. ယထံၣ်ဝဲဒၣ်လၢ တၢ်လၢ Candy ဝဲအံၤန့ၣ် ကဲဝဲဒၣ်မုၣ်ကီၤလံၢ်နီၤ တၢ်လ့ပစီတဝဲနီၤ လ့ပစီဝဲဒၣ် Betty အဝၤတဝဲ, ဒီး Alan တဝဲန့ၣ်နီၤ တူၢ်ဝဲဒၣ်တၢ်လ့ပစီဝဲအံၤတန့ၢ်ဘၣ်, လီၤဘၣ်ဝဲဒၣ်လၢတၢ်လ့ပစီပူၤနီၤ, မံဃုာ်ဘၣ်ဝဲဒၣ်ပိာ်မုၣ်ဝဲအံၤနီၤ, ဒီးတုၤလၢအမါ Betty တဝဲလၢအတၢ်ကမၣ်တအိၣ်နီတမံၤဘၣ်န့ၣ် ဘၣ်သံဝဲဒၣ်နီၤ. ပှၤတဂၤအံၤဖျါသံအီၤလၢကွါ 41 ထံၣ်ညါ, ယဲတၢ်ထံၣ်န့ၣ် ပှၤဝဲအံၤန့ၣ် ကြၢးလီၤဘၣ်ဝဲဒၣ်လၢဃိာ်ဘၣ်ဆၣ်ဒီးလၢတၢ်ဂ့ၤဒ်လဲၣ်န့ၣ် အတလီၤဘၣ်ဝဲဒၣ်ဃိာ်နီတသီဘၣ်အမဲာ်ညါနီၤ. အဝဲပူၤဖျဲးဝဲဒၣ်ဒ်န့ၣ် လီၤသးဘၣ်ဒိဝဲဒၣ်ကတၢၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တဟါညါအံၤ crime story န့ၣ်လီၤ. သုဒိကနၣ်ဝဲဒၣ်မ့ၢ်မုာ်ဒီးသုက share ဝဲဒၣ် video ဝဲအံၤနီၤ, ကွဲးလီၤသု comment subscribe ပာ်ဝဲဒၣ်လၢ ယ YouTube channel ဝဲအံၤန့ၣ်တက့ၢ်. တၢ်ဘျုးကိးဂၤဒဲး နၤလၢအဂ့ၤ, မ်ယွၤဆိၣ်ဂ့ၤသုကိးဒံးနီၢ်ဂၤဒဲးန့ၣ်တက့ၢ်.